ယကဒိဝဲ, ဒိလံ မၤဒိလီၤလၢကစၢ်ဂီၤလံ, လံ, ဒဲးလၢန့ၣ်, တၢ်လီၢ်န့ၣ် စူၤဖ့ပျးလီၤယၤ ကစၢၢ်ကလိ, တၢ်လူၢ်တၢ်တြီ, ထိၣ်ဖိလံၤဖိကမဲစံၣ်စိၤအိၣ်မုာ်မးဟဲနီၤ, မ့ၢ်ကသ့ၣ်နီၤ ပကဲဒိတၢ်သးယုၢ်မး, အီသဘျုးလၢ်လံ အီမ့ၤဝံၤအီသဘျုးလံ, အကဲသရၣ်န့ၣ် အသးဖှံနီၤ, အသးဖှံနီၤ, သရၣ်သးဖှံဧါ, အရူၢ်န့ၢ်ပှၤဟ့ၣ်ဖီကနၣ်မုာ် ကလံၤဖိဟဲအူ, ဘၣ်ယသးမုာ်မုာ်, ဘၣ်ယသးမုာ်မုာ်, လီၤဂာ်ဒ်ထိၣ်ဖိ, ခိၣ်ပူၤဝ့ၢ်ပူၤ, တၢ်လီၢ်တၢ်ကျဲ, ပုၢ်ဒ့အသးဝံၣ်မးနီၤ, သးဝံၣ်ဒုး ထံကီၢ်သးဝံၣ်မး, စီၤဘျဲးကွဲးန့ၢ်အီၤ ဖးန့ၢ်လီၤသးဝံၣ်ယုၢ်, သုလဲၤကွၢ်ဖဲ KBB ဖိ YouTube န့ၣ် ဖးန့ၢ်လီၤ. โอเค สวัสดีครับ ဖိကၠ့ KBB ဖိ ครับ အလံာ်အမဲအီၤစတၢ်မဲလၢမၤလိနီၤ, လၢတံာ်တၢ်ကၠ့ ယ channel ဖျၢၣ်န့ၣ်, KBB ဖိ channel လီၤနီၤ, ခဲန့ၣ် ပကလဲၤဝဲလဲၣ်, ပကလဲၤဒိဝဲဒၣ်တၢ်ဂီၤမူမး ကၠိခိၣ်တၢ်သးဝံၣ်မး, လၢခုၣ်ကျါပူၤမး ပကဒိခိၣ်ဒီးဘျီကဲနီၤ, โอเคနီၤ, လဲၤဃုဒ်ယၤနီၤ ခိးကွၢ်နီၤ, ပှၤတၢ်အီၤ, ခ့ပျးပှၤတၢ်, ကဲနီၤ, ခ့ပျးပှၤတၢ်လၢလီၤ, ခဲန့ၣ်, ကဲနီၤ ခ့ပျးပှၤတၢ်လၢမ့ၢ်, ခဲပကလဲၤ, တမ့ၢ်လၢယပျဲယံၤဘၣ် နာ်က့ဘၣ်ယဲ နာ်က့န့ၣ် ယသကိးအံၤ, ဘၣ်ဃုကလၢမး, ခဲန့ၣ်ပကလဲၤ, ပဟဲကျဲဘိန့ၣ်နၤရၣ်မး, ပကဒိပၠးသ့မး ပလဲၤမ့ၢ်တုၤဆံးဘျီသ့ၣ် မ့ၢ်န့ၣ် ပကဒိပၠးသ့, တၢ်အိၣ်သးကဲးနမှဲမး, အန့ၣ်န့ၣ်, နာ်က့သးမ့ၢ်နီၤဟ့ၣ်ဂံၢ်ဘါရ့ၣ်နီၤ, ယပၢ်ရၣ်မူဘၣ်ဟ့ၣ်ဂံၢ်ဘါယၤတအိၣ်, အန့ၣ်န့ၣ် ယဟူးဂဲၤနာ်က့ ဘၣ်ဘျီယဘူးကကၢဝဲ YouTube လၢအီၤဒီး တၢ်လီၤဘှံးယဲ တၢ်လီၤဘှံးမး, တၢ်ကလဲၤတၢ်ဟ့ၣ်ဂံၢ်ဘါလီၤ, ကွၢ်မ့ၢ်ဂ့ၤတဂ့ၤနာ်က့န့ၣ် ဟ့ၣ်ဂံၢ်ဘါလိာ်သး comment ဖိတတိၢ်ဖိန့ၣ်ဘၣ်လီၤ, က့နီၤ, ကွၢ်လၢမဲာ်ညါပတီၢ်ဒီးနီၤ. ကဲနီၤ ခဲဒုးပဟဲတုၤလၢ ခုၣ်လံမး, လၢပှၤသံပှၤဒဲလံ, လၢသံဒဲလံမး, ဖးဒုးပှဲၤပှဲၤအံၤလီၤမး အိၣ်ယဲၢ်ဂၤလီၤ, ခဲဒုး မူခိၣ်, မူခိၣ်တူတူ ဟဲ, ဝဲမ့ၢ်ဟးဒၣ်ဒုး ကၢ်တဂ့ၤနီတစဲးဘၣ် မူခိၣ်ဒုး, ကဲမးမးလီၤမး. ပကျဲဒုးကဒၢမုၢ်တဂၤတဘ့ၣ်ပြး, မ့ၢ်ယၤဒုးဖးန့ၣ်လီၤ. OK နီၤ, ခဲဒုး ပဟးဒုးယဲၢ်ဂၤလီၤမး အိၣ်ယဲၢ်ဂၤဟးယဲၢ်ဂၤလီၤ. တၢ်သးဝံၣ်ဒုးပဆိကမိၣ်ပကဒိဝဲဒၣ် ခံဖျၢၣ်နီၤ ခံဖျၢၣ်နီၤ, ခံဖျၢၣ်, တၢ်သးဝံၣ်ဒုး စီၤဘျဲးကွဲးနီတဖျၢၣ်, ထံကီၢ်တၢ်သးဝံၣ်တယုၢ် ပုၢ်ဒ့အီၤန့ၣ် သးဝံၣ်အီၤမး, ပုၢ်ဒ့ဝဲဒၣ်ခံသးန့ၣ်, ဘျီန့ၣ် အဝဲတဖျၢၣ်န့ၣ် ကၠၢခိၣ်တၢ်သးဝံၣ်, ပကၠၢခိၣ်တၢ်သးဝံၣ်မး ဖဲ ခုၣ်ပူၤအသံပူၤအကဲန့ၣ်မး, တၢ်ဝဲဒၣ်ဆိလီၢ်ယဲန့ၣ်မး, ခိးကွၢ်ဒီး, OK နီၤ, ခိးကွၢ်နီၤ လၢမဲာ်ညါတီဒီး OK နီၤ OK နီၤ ခဲဒုးတုၤလၢ ပှၤစံလံမးနီၤ, အဃိန့ၣ် တၢ် ဝၤတၢ် နီၤတုၤလၢ ဝဲစံလံ, တၢ်ဒုးပဆိကမိၣ်ပကဟဲလ့အီၣ်ဒံၣ်တခီမး, အဃိန့ၣ် တၢ်လၢစံဘျီမးနီၤ, ကဲစံဘျီဘၣ်မနုၤဃီစံဘျီလဲၣ်, စံဘျီလီၤမး, ကဲပကလဲၤဒိတၢ်မူလၢခုၣ်ပူၤမးနီၤ, OK နီၤ ခိးကွၢ်တခီနီၤ ပဆိလၢစဲးကီးန့ၣ်နီၤ, တၢ်တခါဒုးပကဟဲလ့အီၣ်စဲးဒံၣ်ဘျီ, ဖိစီၤဖိကညီဖိ ကဲ, တူၢ်ဘၣ်ယဲလဲၣ် တူၢ်ဘၣ်ယဲလဲၣ်, တူၢ်ဘၣ်မုၢ်ရၢ်, ကဲတၢ်တနံၤညါအံၤ တၢ်ခွဲးတၢ်ယာ်နီၤ, ကၠိပျၢ်ကသုးကသီမး တနံၤညါအံၤ, holiday holiday, ကဲတၢ်သရၣ်န့ၣ်, သရၣ်ဟးစၢၤဝဲနီၤ, သရၣ်ဟးစၢၤဝဲ, ဝဲဘၣ်ဟးတဘျီတခီၣ်ဟးမုာ်အံၤနီၤ, နာ်က့န့ၣ်, တမ့ၢ်အဲၣ်ဒိးကွၢ်လၢပတၢ်အိၣ်မူအသီဒီးအိၣ်ဒံးနီၤ, ခိၣ် like ခိၣ် share subscribe နီၤ. ကဲထီၣ်လၢကဲတူၢ်ဘၣ်လဲၣ်ကီး, ကၢ်တၢ်ဘိတဘိအံၤ, ကၢ်တၢ်ဘိဘၣ်ကဲမနုၤတၢ်ဘိလီၤ, ကဲ, ထီၣ်ကဲနီၤ, မ့ၢ်တလးတၢ်လၢန့ၣ် လၢညါယပၢ်မၤဝဲဒၣ်ခုၣ်မးအံၤ, ဖဲလီၤ, ပၢ်မၤကျိးဖဲမးအံၤ, တၢ်ဘံၣ်အါတက့ၢ်ဘၣ်ကွၢ်နီၣ်ဘၣ်လီၤမးကစၢ်ဘိအံၤ, ခံကျိးဘံလီၤနီၤအံၤ ကစၢၢ်ကလိ တၢ်လူၢ်တၢ်တြီၤ, ထိၣ်ဖိလံၤဖိ ကမဲစံၣ်စိၤ, ဝဲစံကျၢၤဒိၣ်ဘၣ်ဖးန့ၣ်ဒီး, အစံကျၢၤမ့ၢ်တီၢ်သးပျၢ်အစံကျၢၤန့ၣ်, ကလီၤဝါတၢ်လီၤလၢန့ၣ်, အိၣ်ဝဲတၢ်လီၢ်, ပှၤကီၢ်ချၢသ့ၣ်နီၤ, ပှၤကီၢ်ချၢသ့ၣ်နီၤ သုကွၢ်နီၣ်တၢ်လီၢ်တၢ်ကျဲဘၣ်လီၤမ့ၢ်ဧါအံၤ, ကလီၤဝဲတၢ်လီၢ်မးအံၤ. ဒီး အိၣ်လွံၢ်ဂၤလီၤ, လွံၢ်ဂၤယဲၢ်ဂၤလီၤ, တမ့ၢ်လီၤ တၢ်ဟးအါဘၣ်, အဃိသတးန့ၣ်မး. ခုၣ်ဒုဖျါထီၣ်လံ, ခုၣ်ဒုဖျါထီၣ်လံနီၤ, ပကလဲၤဒိဖျဲးဘ့ၣ်ဖျဲးဘ့ၣ်ဒီး ပမ့ၢ်ကျဲၤန့ၣ်သ့ၣ်မး, မ့ၢ်ပသရၣ်ကံဒုကျဲၤလီၤ. ခုၣ်ဒုဖျါထီၣ်လံမး. မုၢ်ဂၤဒဲဘျီအံၤလဲၤတီၤမးတဘၣ်လီၤ. အမ့ၢ်ဒိၣ်ဝဲနာ်က့န့ၣ် အမ့မ့ၢ်အသူဒီးစ့ၢ်ဘၣ်လီၤ အခီၣ်လၢမိၢ်န့ၣ်ဘၣ်. ဖးန့ၢ်လီၤ ဖးန့ၢ်လီၤ တၢ်လီၢ်တၢ်ကျဲမိၢ်အံၤဒုး လၢယစဲပၠးန့ၣ်ဝဲကျါနီၤ, ကစ့ဝဲလီၤနီၤ ခုၣ်ဒုဖးန့ၢ်လီၤ. ဘုဒုမ့ၢ်ထီၣ်တထီဒံးဘၣ် ဘုန့ၣ်. ခဲဒုးဘုတုၤလၢစလါလံမး, အဃိန့ၣ် ကွၢ်ပိာ်အံၤခံ, လဲၤပိာ်အံၤခံ နဟဲနတူၢ်ဘၣ်ယၤလဲၣ်, နဟဲနတူၢ်ဘၣ်ယၤလဲၣ်, နဟးမုာ်ယၤ, တၢ်နံၤညါကိးညီလၢ ယလဲၣ်, တၢ်သးဖှံမုၢ်နံၤဧါ, ကၠိဖျါကသုးကသီ, ခဲန့ၣ် တုၤလၢစလါလံမး, ပလီၤပဲအံၤလံ, ဒိလံ ဒိလီၤလၢကၢ်ဂီၤလံ, ဒဲလၢ တၢ်လီၢ်န့ၣ် စူၤက့ပျးလီၤယၤ ကစၢၢ်ကလိ တၢ်လူၢ်တၢ်တြီ တိာ်ဖိလံၤဖိကမဲစံၣ်စိၤအိၣ်မုာ်မၤဟဲနီၤ, မ့ၢ်ကသ့ၣ်နီၤ ပကဲဒိၣ်ထီၣ်သးယုၢ်မး တဲဝဲ, ယိၤတဲဝဲဖးယိၤတဘၣ်, ယိၤတဲဝဲယၤလဲၣ်, န့ၣ်, ဖးတဘၣ်, ဖး, ကိးတဘၣ်လဲၣ်တခါ ကဲဒၣ်န့ၣ်မ့ၢ်ဘဲထီၣ် ဟဲတ့ၢ်နီၤ, ခိၣ်ပူၤဝ့ၢ်ပူၤ ပာ်ယသးမုာ်မုာ်, လီၤဂာ်ဒ်ထိၣ်ဖိ ဘၣ်ဟးယူၤလၢမိၢ်, နဟဲဒၣ်လီၤဒီး နဆိကမိၣ် စူၤခ့ဖးနးလီၤ, စူၤခ့ဖးနး, ဖးနး မၤဒ်လီၤဃိ, အါတက့ၢ်လၢပရ့သးရီလီၤမး, တ့လံ တ့လံ, ခဲဒုး, ဟဲဒုး, တၢ်လီၢ်တၢ်ကျဲဒုးတုၤဘျုးတီၤလံမး, တၢ်လီၢ်လၢညါဝဲဟဲ လၢညါတၢ်ခဲရၢလၢညါဝဲ ဟဲမၤအါထီၣ် ကျိးသ့ၣ်မနုၤသ့ၣ်, တၢ်ဒိၣ်ထၢ, ခဲဒုး ဝဲလဲၤဒၢအီထံမးနီၤ, ဝဲလဲၤဒၢအီထံမးအံၤ, ထံမးဘိ ဒီးထံဟဲကျဲဖးအံၤက့ဒီး ထံၣ်ထံနီၤတီၤ, ဝဲက့ၤထီၣ်စုလၢကစၢၢ်ခိၣ်လ့ၣ်ပာ်ထီဒါ, ပှၤက့ၤကတပျးဘျါ, ခဲဒုး, နဃုအီၣ်ထံကွံာ်မး, ထံထီၣ်ဖၢ ထံထီၣ်ဖၢ, မ့ၢ်ဒီးဟဲဟးသ့နီၤ, ခဲအံၤ ကကၠိပျၢ်လီၤသးခုတဒၣ်ဒီး ပဟါမး ကၠိပျၢ်န့ၣ် ကၠိပ့ၢ် ကၠိပ့ၢ်မး ကၠိပ့ၢ်တဲဒၣ်ကမၤ holiday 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 ကၠိပ့ၢ်တသီလီၤနီၤ. ပန့ၢ်ဘၣ်တၢ်ခွဲးတၢ်ယာ်မး လၢပကဟးဒိ တၢ်သးဝံၣ်ဖိမတၤဖိ သကွၢ်မ့ၢ်ဂ့ၤဒီး တၢ်ပ့ၤနီၣ် ခိၣ် like ခိၣ် share subscribe နီၤ comment လီၤကၢန့ၢ်ပှၤအံၤနီၤ. တၢ်ကျဲၤလၢညါတၢ်ခဲရၣ်ဘျီညါ ညီမၤဒီး ကျိးသ့ၣ်မနုၤသ့ၣ် အန့ၣ်လီၤ. လူန့ၣ် ဖးန့ၣ်လီၤ ဘျီညါဒီး ပှၤညီမၤထီၣ် ကျိးကနၤလီၤ. ဒဲဖျဲၣ်ကၢ်တီတဘၣ်, အဝဲကၢခိၣ်လၢ်ဒီးဆိ, ခဲန့ၣ်ဖဲတုၤလၢခံပူၤလံမးနီၤ, ဘၣ်သ့ၣ်ပကအီၣ်ဆိမ့ၤဧါ ပကဒိဆိတၢ်ကမူၤ အကၢ်ကလီၤလံန့ၣ်, ပိလဲၣ် ပိလဲၣ်လိၣ်ဘၣ် ဖဲကပၤလဲၣ်န့ၣ်, သးအီထံယၤ, အီထံမ့ၢ်လီၤယဲ, ထံသ့ၣ်ယီတပံၣ်ဘၣ်, လဲၤကွၢ်ဝဲဂ့ၤယဲ ထံဆိဝဲဂ့ၤဘၣ်န့ၣ်, အခဲအံၤ, ကွဲးလၢဘီခံဘ့ၣ်အဲၣ်လိာ်သး ဂ့ၤမး, ပမိၢ်ကီၢ်သ့ၣ်နီၤ ခဲတဖဲတုၤဒံးမး, လၢတၢ်လၢပတိာ်ပာ်မး, ပဟဲဝဲဒၣ်ပလီၤဘှံးမး ပကအီၣ်ဆိမ့ၤနီၤ, ပအီၣ်ဆိမ့ၤဝဲ ပကဒိတၢ်မိၢ် ပဒိတၢ် ပဒိဖျါန့ၣ်ဘျီက့ၤက့ၤမး, ပမ့ၢ်န့ၣ်ပဒိဖျါန့ၣ်သုခဲလၢာ်လီၤ, အိၣ်ခ့နီၤ, တမံၤတမံၤန့ၣ်နီၤ, ကွၢ်ဃုာ်ဒီးယၤသ့ၣ်နီၤ, နာ်က့ဒီး ယဆၢလၢသုကဟ့ၣ်ကဘၣ်ယၤလီၤမးနီၤ, နာ်က့ လၢ်ဖိတတိၢ်ဃီဒီး ပပာ်ဆူၣ်ထီၣ်သးလၢ်တကိးနီၤ, တၢ်မ့ၢ်ကၢၢ်သ့ၣ်နာ်က့လၢ်န့ၢ်ဆူၣ်အီၤနီၤ, ပန့ၣ် subscribe ဖိမနုၤဖိန့ၣ် subscribe မ့ၢ်န့ၣ် subscribe န့ၢ်ဆူၣ်လီၤနီၤ, တၢ်ဂၤဒ်န့ၣ်မး ပလိၣ်ဘၣ်တၢ်ဟ့ၣ်ဘၣ်ယဲန့ၣ်လီၤမး, ကဲ ဆိက့, ထံၣ်လိာ်သးမ့ၢ်ညါတပတီၢ်နီၤ, ကဲ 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 စဲကလိ ယဒိဝဲတဘ့ၣ်မး တၢ်လူၢ်တၢ်တြီ တြီဖိလံၤဖိကမဲစံစိမုာ်မး, ခဲဒုး ပကအီၣ်မ့ၤလီၤနီၤ, ပှၤကျါသးကအီၣ်မ့ၤဒုးတဃု ကအီၣ်မ့ၤတဲစိမ့ၤဘူးနီၤ, တဲစိမ့ၤဘူးနီၤဘၣ်, အ့ၣ် beautiful န့ၣ်, ကအီၣ်မ့ၤလီၤမး, beautiful န့ၣ်နီၤ, စဲကလိ တၢ်လူၢ်တၢ်တြီ, အံၤတဂၤအံၤ ယနီၢ်ဘၣ်လၢယဖိသၣ်ခါ, ညါပှၢ်လီၤ, ကွၢ်ယဲမးတဘၣ်လၢၤဘၣ်, ပဒိဘၣ်ကးဆံဘျုးကီးန့ၣ်လီၤ, ဘံလၢဆံကီးန့ၣ်, ကဲ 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 ကဲနီၤ ခဲဒုး, ပကအီၣ်မ့ၤလီၤမးနီၤ, ပဟဲဒုးတုၤလီၤလံမးနီၤ, ပာ်ဖျါတၢ်န့ၣ်ဂ့ၤနီၤ, ပာ်ဖျါယဲ, camera, တၢ်တိၢ်တၢ်တိၢ်, ဒ်လဲၣ်ဟံၣ်ဒီး, ဒ်သိးကအီၣ်ဘၣ်တၢ်တိၢ် လၢယဃၢထံ, အိၣ်ဒီးယဖံ, ကဲ ထုးလ့ပာ်ဒ်, လ့ဘၣ်ဒိဒီး, မူကွၢ်ဖျါ, ဘျီလံ ဘျီလံ, ဘျီလံ, လ့လ့လ့, ကးဒိကးဒိ, ဝဲဒုး တၢ်ဖိတၢ်လံၤန့ၣ် တၢ်အီၣ်သံကစဲးလဲၤလဲၤလီၤမ့ၢ်, မနုၤ camera မနုၤခးလဲၣ်, ဘီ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 , နခးပာ်, ဘီဘီဘီ, တဲကးဆ့ကၤဘျိကီး တဲဝဲကးမ့ၢ်ဆ့ကၤယဲ, ဘၣ်တဲသ့ၣ်နၤဒီးလဲၣ်, တဲသ့ၣ်နၤလဲၣ်, ဒိအီၣ်မ့ၤညါအူထံနီၤ, ပကူဒီးထဲကူတဘ့ၣ်ဧါ, ကူဒီးန့ၣ်လီၤ, လၢထဲကူဘၣ် ဖဲန့ၣ်, ယတၢ်ခးလီၤဒီး, မုၢ်လီၤဖဲအံၤဒီးအံၤ, ဘီမ့ၢ်မးနီၤ တမူတကိးသ့ၣ်, ဖဲန့ၣ်ပဟဲဒိတၢ်မူ ပလီၤဘှံးမး ခဲဘီမ့ၢ် ကဲ အါမ့ၢ် အါမ့ၢ် အါမ့ၢ်လီၤ အါမ့ၢ်လၢခံကျါပူၤ. မူတကိးမ့ၢ်ယၤ, အမ့ၢ်သးနီၣ်န့ၣ် ကိးဖဲမ့ၢ်, ဝံၤလၢလၢခံကျါပူၤ, ဒုးမဲနီၤဒၣ် ပှၤကၠိဒၣ်, ယန့ၣ်က့ယလီၤ. အဃၣ်သးဒၣ် လီၤတၢ်ဒိဝဲလီၤနံၤ, နံၤနံၤနံၤမ့ၢ်တၢ်, ဘီကၠီနမၤဘီကၠီ, ယလီၤမ့ၢ်, ယလီၤမ့ၢ်, နမၤစတဲမနုၤ, ညါဘိန့ၣ်, နမၤတၢ်တိၢ်နီတဂၤလၢ်, ယသးဒီလၢမုၢ်ခံဂၤဒီး, နမ့ၢ်နီၣ်ဝံၤလံဧါ, နစုဘၣ်သးစုဒံးလီၤ, အမ့ၢ်ဝံၤ, ပဟဲဒိတၢ်မူအံၤ, ဟဲဒိတၢ်မူလၢခံကျါမး, တၢ်သးဝံၣ်န့ၣ် ဘၣ်ဃးလၢကစၢၢ်ခိၣ်မး လဲၤခိးကွၢ်နီၤ. ဖီလာ်ဘှဲၣ်, ဖီလာ်ဘှဲၣ်, အဝဲဘှဲၣ်န့ၣ်, ကိးဒံကိးဂၤဒဲး, ဟဲအီၤသကိးမ့ၢ်, တဲန့ၣ်မး, မတဲန့ၣ် သရၣ်သးဒီး န့ၣ်လဲၣ်, တပာ်လီၤမ့ၢ်သးလၢကွၢ်န့ၣ် လၢမုၢ်ဟဲလၢၤဘၣ်, ဟဲလၢၤဘၣ်, နဒိတဘျီဒီးနတဲ, ဖဲလီၤမ့ၢ်ဝါကပီၤလီၤနီၤ တဘၣ်သီၣ်လီၤလီၤ, န့ၣ်ဘၣ်, နဝၤတဘျီဖး, ဖးစံကွၢ်, ဖဲလီၤဆူယဲ, ဝံၤမး, မ့ၢ်တၢ်ဘျီဝဲ, န့ၣ်, တလ့အိၣ်လံ, မ့ၢ်ယတဖျါလၢၤဘၣ်. ယၤလံနီၤ, ယၤလံ, ယၤလံ, ယၤလံ. မ့ၢ်တရၣ်အ့န့ၣ်လီၤ, မ့ၢ်ကဲလီၤမးနီၤ, ကသူဘဲတံၢ်လီၤ. မုၢ်တိၢ်မုၢ်တိၢ်, လၢယဝဲအ့န့ၣ်ဒၣ်န့ၣ် ဒ်သိး, နလဲၤကီး SD channel ဘၣ်, လၢအ့န့ၣ်ဒၣ်န့ၣ် အလီၤပျံၤ အ့န့ၣ်ဒၣ်လီၤန့ၣ်. ဖီလီၤအံၤ ဖီလီၤအံၤ ဖီလီၤ, ဖီလီၤ. နသ့ၣ်မီၢ်, ထံဂၤန့ၣ်, လၢအဝဲခါန့ၣ် တလီၤအီၣ်ယီၤထံတသိးဘၣ်. အိၣ်မံၤမံၤနအီၣ်ကဲဖျိလၢ, ယဆိကမိၣ်တမ့ၢ်, ဖးအီၣ်မံၤ, မ့ၢ်အီၣ်မံၤတကွၢ်ဒုးဘဲ, န့ၣ်ဘၣ်ဘီချီ ဘီချီ ဘီချီ, တၢ်လီၤသုန့ၣ်ဘၣ်, အီၣ်မံၤ, အီၣ်မံၤဒီပုၢ်ဝဲၢ်အီၣ်မံၤ, မ့ၢ်ကိဘီ မ့ၢ်ကိဘီ, မၤမလီၤတံၢ်, အီၣ်မံၤဒီပုၢ်ဝဲၢ်ဘဲဒိမ့ၢ်နီတဂၤဒံး, မ့ၢ်ကကွၢ်သုဘၣ်, တဟးအီၣ်ဝဲ ဘီကၠီ, ကၠီတၢ်ဒ်မုၢ်အံၤ, ကၠီတၢ်ခဲလၢာ်မး, နမၤမ့ၢ်ကဲယၤ, မ့ၢ်ယၤ, နဒူၣ်တဂၤအီၣ်မ့ၤနဘၣ်ဒိးအီၤ, မ့ၢ်လၢ အမ့ၢ်ဝံၤဒီးလၢ ကွၢ်တမ့ၢ်တၢ်တဂၤလီၤ, မ့ၢ်ကွၢ်ဝဲကွၢ်တဂၤ, တတခါနီတဂၤ, ပာ်က့ၤပ ခဲလၢာ်ခဲလၢာ် ပကဒိးနၢ်မူတိၢ်မးနီၤ, ပဒိးသးမနုၤလဲၣ်, ဒိးန့ၢ်ဒီး ကီးတံၢ်, ပဒိးန့ၢ်ပှၤပသံဒီးသးပကံမး, အဝဲလၢပသ့မးအံၤ, ပာ်ဖျါန့ၢ်မ့ၢ်သးကဲကဲနီၤ, သီသီနံၤထူ, အဝဲလၢပသ့မးနီၤ, လၢအဲၣ်ကညီသ့ဘၣ်ပာ်နီၤ, သီသီနံၤထူ, အဲၣ်ဒိးသးညီလၢ သီဘျဲၣ်မး, သီဘျဲၣ်ကွဲး ဘျဲၣ်ကွဲးန့ၢ်အီၤမး, ဘျဲၣ်ကွဲးနီၤ, ကွၢ်နီၤ, မုၢ်ရၣ်, ခါမ့ၢ်စူယၤသုကဲကဲန့ၣ်, ပန့ၣ် ဒ်န့ၣ်ဘၣ်ဟီသပီဒီး, ကိးယၤ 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 ကိးယၤ, ဒ်န့ၣ်ဘၣ်ဟီသပီဒီး, ဒိးအိၣ်ထီၣ်ဒီး ယဖိက့ၤတအိၣ်လၢၤဘၣ်န့ၣ်, ယဲယအိၣ်ဒီးနၢ်မုာ်အံၤ ကွၢ်ယဖိက့ၤ, စံဖုလီၤ, မၤပျီနၤသး, သးပ့ၤနီၣ်န့ၢ်သးဒီးအိၣ်တိၢ်နၢ်ဘၣ်, တၢ်ဖုလၢ တ့ၢ်ကိလိ, ကဲ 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 ပျးသုစူၤခ့တစဲး, အီၣ်မ့ၤမး, ဒိမုၢ်နီၢ်ဒိလၢဝဲဘၣ်န့ၣ်, စူၤခ့ စူၤခ့, ဖးန့ၢ်လီၤအံၤ ဖးတဲ, နပျီမုၢ်နီၢ်မုၢ်ပျီ, စူၤခ့စ့လီၤမ့ၢ်အံၤ, ဘီအံၤ, မုၢ်နီၢ်လဲၤမုၢ်, အမ့ၢ်ဝံၤလံမးကဲ အိၣ်ဒ့, ပှၤညါဖျါဝါပသ့ဒီး, န့ၢ်ဝဲဘျီန့ၢ်ဝဲ, န့ၢ်မ့ၢ်ဧါ, ထီလါမ့ၢ်ဧါ, ဒီးပကွၢ်တလါအၢဘၣ် ဒီးပကွၢ်ဂ့ၤ ပှၤတဟဲ, ဒီးပကွၢ်လၢသံဒီး အီသဘျုးလါလံ အီမ့ၤဝံၤအီသဘျုးလံ, မ့ၢ်လၢမ့ၢ်ဘၣ်, အကဲသရၣ်န့ၣ် အသးဖှံနီၤ, အသးဖှံနီၤ, သရၣ်သးဖှံဧါ, အရူန့ၢ်ပှၤဟ့ၣ်ဖီကနၣ်မုာ် ကလံၤဘိဟဲအူ ဘၣ်ယသးမုာ်မုာ်, ဘၣ်ဒံးထိၣ်ဖိ ဘၣ်ဟးယိလၢ မုာ်, အနလိၤရၣ်တနံၤ, အသးခု, သးဖှံ, အီၣ်မ့ၤဘဲ အီၣ်မ့ၤဘဲ, ခဲဂ့ၤမး, အဒၣ်အိၣ်တ့ၢ်လၢက့ၤအခီဒီး, မ့ၢ်ဒၣ်, သ့ၣ်ညါဘၣ်မရၤခုး, မရၤခုး, တၢ်လီၤယၤ, ဟါ တဲဝဲဒၣ်လိၤညါ, ဘၣ်ယသးမုာ်မုာ် လီၤဂာ်ဒ်ထိၣ်ဖိ, ခုပူၤဝ့ၢ်ပူၤ, ပုၢ်ဒ့အသးဝံၣ်မးနီၤ, သးဝံၣ်ဒုး ထံကီၢ်သးဝံၣ်မး, စီၤဘျဲးကွဲးန့ၢ်အီၤ ဖးန့ၢ်လီၤသးဝံၣ်ယုၢ်, သုလဲၤကွၢ်ဖဲ KBB ဖိ YouTube န့ၣ် ဖးန့ၢ်လီၤ. နကဲ background မ့ၢ်ဧါ, ကဲဒံးဘၣ်, လဲၤဒိသရီတီၤမးအံၤ. တီၤလံနီၤ. တီၤလံ.